1 မိၤၡ့ အဆၢဒိၣ် 7 အဆၢဖိ 1 တုၤလၢ 24. 1 ဒီးယွၤစံးဘၣ်စီၤနိအၤ, ဟဲနုာ်နဲ ဒီးနပှၤဟံၣ်ဖိခဲလၢာ်ဆူကဘီအပူၤန့ၣ်တက့ၢ်. အဂ့ၢ်ဒ်အံၤ, နဲဒၣ်အံၤ, ယထံၣ်န့ၢ်နၤလၢပှၤအတီအလိၤလၢယမဲာ်ညါ လၢပှၤတစိၤအံၤအကျါလီၤ. 2 လၢကယဲၢ်ဆၣ်ဖိကီၢ်ဖိလၢအကဆှီတဖၣ်အကျါ, နဘၣ်ဟံးန့ၢ်နွံဒုနွံဒုအမိၢ်ဒီးအဖါ, ဒီးလၢဆၣ်ဖိကီၢ်ဖိလၢအတကဆှီဘၣ်အကျါ, ခံဒုခံဒုအမိၢ်ဒီးအဖါလီၤ. 3 လၢထိၣ်ဖိလံၣ်ဖိလၢတၢ်ဖးဖီအကျါ, နဘၣ်ဟံးန့ၢ်စ့ၢ်ကီးနွံဘ့ၣ်နွံဘ့ၣ်အမိၢ်ဒီးအဖါ, ဒ်သိးအချံအသၣ်ကမူဒံးလၢဟီၣ်ခိၣ်ချၢဒီဘ့ၣ်ညါလီၤ. 4 အဂ့ၢ်ဒ်အံၤ, နွံသီပူၤကွံာ်ဒီး, ယကမၢတၢ်ဟဲဆူအနံၤ 40 ဒီးအနၢ် 40 လၢဟီၣ်ခိၣ်ချၢ, ဒီးကယဲၢ်တၢ်သၣ်လၢယတ့လီၤအီၤတမံၤလၢ်လၢ်န့ၣ်, ယကမၤဟးဂီၤကွံာ်အီၤလၢဟီၣ်ခိၣ်ချၢလီၤ. 5 ဒီးစီၤနိအၤမၤဝဲဒ်ကယဲၢ်တၢ်လၢယွၤမၢလိာ်အီၤအသိးန့ၣ်လီၤ. 6 ဒီးလၢထံလုၢ်ဘၢတၢ်အိၣ်ဝဲလၢဟီၣ်ခိၣ်ချၢန့ၣ်, စီၤနိအၤအသးပှၢ်အနံၣ် 600 လီၤ. 7 ဒီးစီၤနိအၤဒီးအဖိခွါသ့ၣ်, ဒီးအမါ, ဒီးအဖိခွါအမါသ့ၣ်တဖၣ် အိၣ်ဒီးအီၤန့ၣ်, လဲၤနုာ်ဆူကဘီပူၤလၢထံလုၢ်ဘၢတၢ်အမဲာ်ညါလီၤ. 8 ဒီးလၢဆၣ်ဖိကီၢ်ဖိအကဆှီ, ဒီးလၢဆၣ်ဖိကီၢ်ဖိတကဆှီဘၣ်, ဒီးလၢထိၣ်ဖိလံၣ်ဖိ, ဒီးလၢကယဲၢ်တၢ်လၢအစွါလၢဟီၣ်ခိၣ်ချၢတမံၤလၢ်လၢ်အကျါ, ခံဒုခံဒုန့ၣ်, လဲၤနုာ်လၢကဘီပူၤဆူစီၤနိအၤအအိၣ်, အမိၢ်ဒီးအဖါ, ဒ်ယွၤမၢလိာ်စီၤနိအၤအသိးန့ၣ်လီၤ. 10 ဒီးတၢ်မၤအသးလၢနွံသီပူၤကွံာ်ဒီး, ထံလုၢ်ဘၢတၢ်အိၣ်ထီၣ်ဝဲလၢဟီၣ်ခိၣ်ချၢလီၤ. 11 လၢစီၤနိအၤအသးပှၢ်အနံၣ် 600, လါခံလါတလါ, ဒီးလါထီၣ် 17 နံၤ မုၢ်တနံၤဃီန့ၣ်, တၢ်ယိာ်ပူၤဖးဒိၣ်အထံထီၣ်ပၢၤ ဘၢၣ်ဖျိထီၣ်အသး, ဒီးမူခိၣ်အတၢ်ထူၣ်ဖျိအိၣ်ထီၣ်အသးလီၤ. 12 ဒီးတၢ်ဟဲစူၤလၢဟီၣ်ခိၣ်ချၢအနံၤ 40 ဒီးအနၢ် 40 လီၤ. 13 တၢ်လၢမုၢ်နံၤတနံၤဃီန့ၣ်, စီၤနိအၤဒီးစီၤနိအၤဖိခွါတဖၣ်, စီၤၡ့ၣ်ဒီးစီၤဃၣ်, ဒီးစီၤယ့ၤဖ့းသး, ဒီးစီၤနိအၤအမါ, ဒီးအဖိခွါအမါသၢဂၤ အိၣ်ဒီးအီၤန့ၣ်, လဲၤနုာ်လၢကဘီပူၤလီၤ. 14 အဝဲသ့ၣ်တဖၣ်, ဒီးကယဲၢ်ဆၣ်ဖိကီၢ်ဖိအမံၤဒ်အကလုာ်အသိး, ဒီးကယဲၢ်ဆၣ်ဖိကီၢ်ဖိအဒၢဒ်အကလုာ်အသိး, ဒီးကယဲၢ်တၢ်အစွါလၢအစွါလၢဟီၣ်ခိၣ်ချၢ ဒ်အကလုာ်အသိး, ဒီးကယဲၢ်ထိၣ်ဧိၤလံၣ်ဧိၤဒ်အကလုာ်အသိး, ကယဲၢ်တၢ်အိၣ်ဒီးအဒံစ့တမံၤလၢ်လၢ်န့ၣ်, 15 လဲၤနုာ်လၢကဘီပူၤဆူစီၤနိအၤအအိၣ်ခံဒုခံဒုလၢကယဲၢ်တၢ်ညၣ်အကျါ, ဖဲတၢ်မူအသးအိၣ်ဝဲလၢအပူၤ, 16 ဒီးတၢ်လၢအလဲၤနုာ်တဖၣ်န့ၣ် လဲၤနုာ်လၢအမိၢ်ဒီးအဖါ လၢကယဲၢ်တၢ်ညၣ်အကျါ, ဒ်ယွၤမၢလိာ်တၢ်အသိးန့ၣ်လီၤ. ဒီးယွၤကးတံာ်ဃာ်အခံလီၤ. 17 ဒီးထံလုၢ်ဘၢတၢ်န့ၣ်အိၣ်ဝဲအသီ 40 လၢဟီၣ်ခိၣ်ချၢ, ဒီးထံန့ၣ်ဒိၣ်ထီၣ်, ဒီးကဘီကဖီထီၣ်, ဒီးအိၣ်ဝဲထီၣ်ထီလၢဟီၣ်ခိၣ်အဖီခိၣ်လီၤ. 18 ဒီးထံဆူၣ်ထီၣ်, ဒီးဒိၣ်ထီၣ်အါအါကလဲာ်လၢဟီၣ်ခိၣ်ချၢ, ဒီးကဘီလဲၤတၢ်လၢထံဖံးခိၣ်န့ၣ်လီၤ. 19 ဒီးထံဆူၣ်ထီၣ်ဆူၣ်ဆူၣ်ကလဲာ်လၢဟီၣ်ခိၣ်ချၢ, ဒီးကယဲၢ်ကစၢၢ်ထီလၢမူခိၣ်ဒီဘ့ၣ်ညါအဖီလာ်န့ၣ် လီၤဘျၢဝဲလီၤ. 20 ဒီးထံဒိၣ်ထီၣ်ကစီၤထီၣ် 15 ပျၢ်, ဒီးကစၢၢ်ကလိလီၤဘျၢဝဲလီၤ. 21 ဒီးကယဲၢ်တၢ်ညၣ်လၢအဂဲၤလၢဟီၣ်ခိၣ်ချၢ ထိၣ်ဧိၤလံၣ်ဧိၤမ့ၢ်ဂ့ၤ, ဆၣ်ဖိကီၢ်ဖိအဒၢမ့ၢ်ဂ့ၤ, ဆၣ်ဖိကီၢ်ဖိအမံၤမ့ၢ်ဂ့ၤ, ကယဲၢ်တၢ်အစွါလၢအစွါလၢဟီၣ်ခိၣ်ချၢမ့ၢ်ဂ့ၤ, ကယဲၢ်ပှၤကညီမ့ၢ်ဂ့ၤ, သံဝဲခဲလၢာ်လီၤ. 22, ဒီးတၢ်ခဲလၢာ်လၢတၢ်မူအသးအိၣ်လၢအနါဒ့ပူၤ လၢအအိၣ်လၢ ခိသံဝဲကိးမံၤဒဲးလီၤ. 23, ဒီးကယဲၢ်တၢ်သးလၢဟီၣ်ခိၣ်ချၢလၢပှၤကညီပၢၢ်လၢဆၣ်ဖိကီၢ်ဖိ ဒီးတၢ်အစွါအစွဲ, ဒီးထိၣ်ဖိလံၤဖိလၢတၢ်ဖးဖီန့ၣ် ဟးဂီၤကွံာ်ခဲလၢာ်လီၤ. ဒီးဟးဂီၤကွံာ်ဝဲလၢဟီၣ်ခိၣ်ချၢ, ဒီးအိၣ်လီၤတဲာ်ထဲစီၤနိအၤ, ဒီးပှၤလၢအအိၣ်ဒီးအီၤလၢကဘီအပူၤလီၤ. 24, ဒီးထံဆူၣ်ထီၣ်လၢဟီၣ်ခိၣ်ချၢအနံၤ 150 လီၤ.